နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, တနၤညါအံၤ ယဟံးန့ၢ်ဝဲဒၣ်ယိၤအတၢ်ကစီၣ်တခါ, နီၢ်ယိၤတၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်တၢ်ကစီၣ်တခါဒီးဖဲတၢ်တနံၤညါအံၤလီၤ. ဘၣ်ဆၣ်သနာ်က့ တၢ်ကစီၣ်လၢအဝဲဟံးန့ၢ်ဝဲဒၣ်န့ၣ် မ့ၢ်ဝဲဒၣ်တၢ်ကစီၣ်အလီၢ်လံၤ နီၢ်ကီၢ်ဒီးလၢကညီတၢ်ကစီၣ်ဒီး ယထံၣ်ပှၤတဲလီၤဒီဒူၣ်ညါလံ, ဘၣ်ထွဲဘၣ်ဃးလိာ်သးဒီးတၢ်ကစီၣ်တခါအံၤ, အဃိသတးဒီးန့ၣ်ဒီး ယဆိကမိၣ်သးလၢယတတဲလီၤဘၣ်, ဘၣ်ဆၣ်သနာ်က့ဒီးယိၤတၢ်ကစီၣ်ဒီးကွဲးဖျါထီၣ်ဝဲဒၣ်အဃိဒီး ယဆိကမိၣ်သးလၢ OK ဒ်လဲၣ်ဒ်လဲၣ်ဂ့ၤဒီး ပကတဲတ့ၢ်မးလၢတၢ်ကစီၣ်တခါအံၤ မ့ၢ်ဝဲဒၣ်တၢ်ကစီၣ်တခါ လၢယိၤအတၢ်ကစီၣ်သနာ်က့ ဝဲဒၣ် စိတ်ဝင်စား ဝဲဒၣ်, အဃိသတးဒီးန့ၣ်ဒီး ပတီၢ်တုၤလၢကွဲးလီၤဝဲဒၣ်ဒီး ယဆိကမိၣ်သးလၢယကတဲပၠးညီ တံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်တစဲးဖိ, တၢ်ကစီၣ်တခါအံၤန့ၣ် အခိၣ်တီန့ၣ် ကွဲးဝဲဒၣ်လၢ สภากะเหรี่ยงสันติภาพ ไล่ออกสองนายทหาร เหตุฝักใฝ่ PDF ร่วมประกาศปิดถนน AH1 တဲဝဲဒၣ်လၢ ကညီတၢ်မုာ်တၢ်ခုၣ်အကရၢ ပကိးလၢ PC န့ၣ် အဝဲနီၣ်စံၣ်ထီၣ်ကွံာ်ဝဲဒၣ်အသုးခိၣ်ခံဂၤ, ခီဖျိလၢအသုးခိၣ်ခံဂၤအံၤန့ၣ် တဲဝဲဒၣ် အသးလဲၤလီၤပလိာ်ဒီး PDF သ့ၣ်တဖၣ် ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်လၢပံးဝဲဒၣ် ASEAN Highway အကျဲန့ၣ်လီၤ. အဝဲန့ၣ် ယကတဲဒ်သိးဒီး ယိၤအတၢ်ကစီၣ်ပာ်ဖျါဝဲဒၣ်လီၤ. ယတတဲကျဲကျိာ်ဒီးတၢ်အဂုၤအဂၤနီတမံၤဘၣ်, ဒ်သိးဒီးယိၤတၢ်ကစီၣ်ပာ်ဖျါဝဲဒၣ်အသိး ယကတဲလိၤလိၤတီတီ ဒီးယကတဲလၢ တဘၣ်ဒိဆါနီတပၤဘၣ်, တဲညီကကန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ်ကွဲးဝဲဒၣ်ဖဲတနံၤညါအံၤလီၤ, ဖဲ 11 4 2023 ဖဲမုၢ်ဂီၤ 8 နၣ်ရံၣ် 16 ပနံးန့ၣ်လီၤ. ဝံၤဘျီန့ၣ် တၢ်ကစီၣ်အခိၣ်တီဖီလာ်န့ၣ် တဲဝဲဒၣ်ဒ်အံၤ, တဲဝဲဒၣ်လၢ ကညီတၢ်မုာ်တၢ်ခုၣ်အကရၢ ပကိးလၢ PC န့ၣ် အဝဲဒၣ် မ့ၢ်ဝဲဒၣ်တၢ်ကရၢကရိတဖုလၢအဝဲလဲၤမၤဝဲဒၣ်တၢ်ပတုာ်တၢ်ခး ဒီး မင်းအောင်လှိုင် ဒီးတဲဝဲဒၣ် PC တဖုအံၤန့ၣ် အဝဲထုးထီၣ်ကွံာ်ဝဲဒၣ်အသုးခိၣ်ခံဂၤ ခီဖျိလၢတဲဝဲဒၣ်အသုးခိၣ်ခံဂၤအံၤန့ၣ် လဲၤဘၣ်ထွဲလိာ်သးဒီးတၢ်ပံးဝဲဒၣ် ASEAN Highway အကျဲ မြဝတီ ဒီး ကော့ကရိတ် လဲၤဘၣ်ထွဲဒ်လဲၣ်န့ၣ် တဲဝဲဒၣ် လၢပှၤစဲလီၤပှၤမံၤအကျါန့ၣ် တဲဝဲဒၣ်လၢအဝဲ ပှၤစဲလီၤပှၤမံၤန့ၣ် အိၣ်ဝဲဒၣ် PDF တဲဝဲဒၣ်လၢ PDF နီၢ်ကီၢ်န့ၣ် PDF ပာ်တနီၤ တပာ်ဘၣ်တနီၤ ခဲလၢာ်န့ၣ် ဃိးဖု ဝံၤဘျီန့ၣ်ဒီး တဲဝဲဒၣ်လၢ အဝဲတၢ်ခံဂၤအံၤန့ၣ် အမံၤလဲၤပာ်ဝဲဒၣ်လၢလံာ်ပရၢတဘ့ၣ်န့ၣ်အပူၤ အဃိသတးဒီးန့ၣ်ဒီး တဲဝဲဒၣ်ဖဲန့ၣ်အဆၢကတီၢ်ခါန့ၣ်ဒီး ဒ်သိးဒီးပသ့ၣ်ညါဘၣ်အသိးလီၤ. တၢ်ခးလိာ်သးကဲထီၣ်ဝဲဒၣ်အဃိန့ၣ်ဒီး ပယီၤ ဒီးကညီသုးပာ်ဖှိၣ်သ့ၣ်တဖၣ်န့ၣ် တၢ်ဖ့ၣ်ဆၢကဲထီၣ်ဝဲဒၣ်ဖဲန့ၣ်အဆၢကတီၢ်ခါန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ မ့ၢ်ကီၢ်န့ၣ် တၢ်ကစီၣ်ခိၣ်တီဖီလာ်နီၤ တၢ်ကစီၣ်န့ၣ် ကွဲးဝဲဒၣ်ဖဲလါထီၣ် 7 သီ 4 2023 ဒ်သိးဒီးယတဲန့ၣ်လီၤ. တၢ်ကစီၣ်တခါန့ၣ် ကဲထီၣ်သးတဘျုးသီညါလံ ဘၣ်ဆၣ်သနာ်က့ဒီးယိၤအတၢ်ကစီၣ်န့ၣ် ပိာ်ဟံးန့ၢ်ဝဲဒၣ် ဒီးပိာ်ဟဲပာ်ဖျါထီၣ်ဝဲဒၣ်လီၤ. တဲဝဲဒၣ်ဖဲ 7 4 2023 အံၤန့ၣ် အဝဲဒၣ် KNU KNLA PC ပှၤဘၣ်မူဘၣ်ဒါ အခိၣ်အနၢ်သ့ၣ်တဖၣ်န့ၣ်ဒီး အိၣ်ဖှိၣ်ရိဖှိၣ်ဝဲဒၣ် ဝံၤဘျီန့ၣ် ထုးထီၣ်ဝဲဒၣ်တၢ်ကလုၢ် ဂ့ၢ်ဂီၢ်အူအတၢ်ကလုၢ်တဲဝဲဒၣ် အဝဲဒၣ်ဖျိးကွံာ်ဝဲဒၣ်အသုးခိၣ်ခံဂၤ လၢအအိၣ်ဝဲဒၣ်လၢ KNU KNLA PC အတၢ်အံးထွဲကွၢ်ထွဲဖီလာ်န့ၣ်လီၤ. အတၢ်ကမၣ်န့ၣ် ယိၤတဲဝဲဒၣ်ဒ်အံၤ เนื่องจากความผิดฐานมีใจฝักใฝ่กองกำลังติดอาวุธฝ่ายต่อต้าน PDF และยังเข้าร่วมกับ PDF ปฏิบัติการสู้รบกับกองทัพพม่า ကွဲးဝဲဒၣ်ဒ် ကွဲးဝဲဒၣ်ဒ်န့ၣ် တဲဝဲဒၣ်လၢအတၢ်ကမၣ်န့ၣ် တဲဝဲဒၣ်မ့ၢ်လၢ အဝဲသးအိၣ်ဝဲဒၣ် PDF ဝံၤဘျီန့ၣ်တကးဒံးဘၣ် တဲဝဲဒၣ်ပၣ်ဃုာ်ပၣ်ဂီၢ်ဝဲဒၣ်ဒီး PDF လၢတၢ်နုာ်လီၤခးဝဲဒၣ်ပယီၤသုးန့ၣ်လီၤ. ဝံၤဘျီန့ၣ်ဒီး ကွဲးကဒီးဝဲဒၣ်ဆူမဲာ်ညါဒ်အံၤ တဲဝဲဒၣ်လၢ သုးခိၣ်ခံဂၤ လၢဘၣ်တၢ်ထုးထီၣ်ကွံာ်အီၤန့ၣ် တိခိၣ်တဂၤန့ၣ် ကိးဝဲဒၣ်လၢ พันเอก ซอแลดไก่ ကွဲးဒ်သိးဒီး ယဖးသီၣ်ဒ်သိးဒီးယိၤကွဲးဝဲဒၣ်လီၤနီၤ. အကဲဝဲဒၣ် ယိၤကိးဝဲဒၣ်အလီၢ်လၤန့ၣ်လၢ เสนาธิการทหารลำดับที่สอง မ့မ့ၢ်လၢပှၤကညီခီန့ၣ်ဒီး ကိးဝဲဒၣ်လၢ ဒုးယၤခိၣ်လီၤ. ဝံၤဘျီန့ၣ် ခံဂၤတဂၤန့ၣ် တဲဝဲဒၣ် พันโท ซอจ่อกรอ ကွဲးဝဲဒၣ်ဒ်န့ၣ် အဝဲဒၣ်မ့ၢ်ဝဲဒၣ် 708 သုးရ့ၣ်ခိၣ်, သုးရ့ၣ် 708 သုးရ့ၣ်ခိၣ်, ဝံၤဘျီန့ၣ်ဒီး တဲဝဲဒၣ်ခီဖျိလၢတၢ်ခံဂၤအံၤန့ၣ် ဒ်သိးဒီးယတဲဖဲအပူၤကွံာ်မုၢ်ကၢန့ၣ်ဒီး လဲၤ sign လီၤဝဲဒၣ်အမံၤ လၢကၠးခိၣ်တဘ့ၣ်အပူၤ လၢကပံးဝဲဒၣ် ASEAN Highway အကျဲ မၠၣ်ဝတံၤဒီးကီၢ်ကရ့ၣ် ဝံၤဘျီန့ၣ်ဒီး sign ထိလီၤဝဲဒၣ်တပူၤဃီဒီး PDF ဒီးပှၤတဘျုးဖုဒ်န့ၣ် ဒီးပၣ်ဃုာ်စ့ၢ်ကီးဒီး KNLA တနီၤတဲဝဲဒၣ်ဒ်န့ၣ်. အဃိသတးဒီးန့ၣ် ခီဖျိလၢအဝဲခံဂၤ ပၣ်ဃုာ်ပၣ်ဝီဝဲဒၣ်လၢပှၤကျါအဃိသတးန့ၣ် PC ထုးထီၣ်ကွံာ်ပှၤခံဂၤအံၤန့ၣ်လီၤ. မ့မ့ၢ်လၢတၢ်ပရၢန့ၣ်ဒုး အဝဲဒၣ်ယိၤအတၢ်ကစီၣ် Manager Online န့ၣ် အဝဲဖိးလီၤတွဲဝဲဒၣ်စ့ၢ်ကီး, ယကဖးပၠးညီတစဲးဖိ လၢပှၤကညီကျိာ် တဲဝဲဒၣ်လၢ KNU KNLA တၢ်မုာ်တၢ်ခုၣ်ကရၢမိၢ်ပှၢ် သုးမုၢ်ဒိၣ်ဝဲၤလီၢ်ခိၣ်သ့ၣ် မုၢ်နံၤ 2023 နံၣ် လါအ့ဖြ့ၣ် 7 သီ သုးမုၢ်ဒိၣ်တၢ်ကလုၢ် ကွဲးဝဲဒၣ်ဒ်အံၤ, ခိၣ်နၢ်အမံၤအိၣ်ဖျါလၢလာ်တဖၣ်အံၤ မ့ၢ်လၢတဒိကနၣ်တလူၤပိာ်မၤထွဲ KNU KNLA တၢ်မုာ်တၢ်ခုၣ်ကရၢမိၢ်ပှၢ် လီၢ်ခၢၣ်သးကမံးတံာ် တၢ်ကရၢကရိအတၢ်နဲၣ်လီၤ ဒီးသုးမုၢ်ဒိၣ်တၢ်ဘျၢသဲစးတဖၣ်ဘၣ်အဃိ, ဒ်လီၢ်ခၢၣ်သးကမံးတံာ် ဂ့ၢ်ဂီၢ်အူ တၢ်အိၣ်ဖှိၣ်တၢ်ဆၢတဲာ်အိၣ်ဝဲအသိး, ဘၣ်တၢ်ထုးထီၣ်ကွံာ်အီၤလၢသုးမုၢ်ဒိၣ်အပူၤ ဃုာ်ဒီးတၢ်ကရၢကရိအပူၤ ဒ်မုၢ်နံၤဖျါသဃဲၤ ဒီးအမံၤစုာ်စုာ်အသိးန့ၣ်လီၤ. ဝံၤဘျီန့ၣ်ဒီးကွဲးလီၤဝဲဒၣ် နီၣ်ဂံၢ် 1 စိကမီၤနီၣ်ဂံၢ် ဝး 273 လီၢ်လၤ သုးခိၣ်ဒိၣ်စိ အမံၤစီၤလဲၣ်ကဲး, သုးထံး နီၣ်ဂံၢ် 2 ဒုးယၤ မူဒါဒုးယၤခိၣ်, ထုးထီၣ်မုၢ်နံၤ 7 4 2023, ခံဂၤတဂၤဃီန့ၣ်ဒီး နီၣ်ဂံၢ် 2 စိကမီၤနီၣ်ဂံၢ် 1763 လီၢ်လၤ သုးခိၣ်ဒိၣ်ဂီၢ်ဂ့ၤ အမံၤစီၤကၠီၤကြီ သုးထံး သုးရ့ၣ် 708 မူဒါသုးရ့ၣ်ခိၣ်, ထုးထီၣ်မုၢ်နံၤ 7 4 2023, ဝံၤဘျီန့ၣ်ဒီးအိၣ်ဒီးဝဲဒၣ်အဝဲသုးခိၣ်တဂၤ sign ထိလီၤဝဲဒၣ်အမံၤ, မၤဝဲဒၣ်လၢပယီၤကျိာ်ဘျီန့ၣ် ခွါဖးက့ၤတဘၣ်လၢၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ပရၢ လၢအဝဲဒၣ် KNU KNLA PC ထုးထီၣ်ဝဲဒၣ်န့ၣ်လီၤ. ဝံၤဘျီန့ၣ် ယိၤတၢ်ကစီၣ်န့ၣ် ကွဲးကဒီးဝဲဒၣ်တၢ်ပံးဝဲဒၣ် ASEAN Highway အကျဲ ဃုာ်ဒီး PDF နွံဖု လၢအသုဝဲသ့ၣ်တဖၣ် ဟူးဂဲၤဝဲဒၣ်လၢကညီကီၢ်န့ၣ် တုၤမ့ၢ်လၢဘၣ်တၢ်ပာ်ဖျါဘၣ်တၢ်ထုးထီၣ်ဝဲဒၣ် ဖဲလါအ့ဖြ့ၣ်ထီၣ် 7 သီဂီၤခီ အဆၢကတီၢ်န့ၣ် တဲဝဲဒၣ်, ဒီးဖဲန့ၣ်အခါန့ၣ်ဒီး တဲဝဲဒၣ်လၢတၢ်ဒုးတၢ်ယၤ လၢသုးပာ်ဖှိၣ်န့ၣ် KNLA ဒီး PDF သ့ၣ်တဖၣ် ပာ်ဖှိၣ်ထီၣ်အသးခးဝဲဒၣ်ဒီး BGF ဒီးပယီၤသုးသ့ၣ်တဖၣ် လၢမၠၣ်ဝတံၤ လၢကညီကီၢ်တကပၤ တၢ်ဒုးန့ၣ် ဆူၣ်ထီၣ်ဝဲဒၣ် စးထီၣ်ဝဲဒၣ်လၢ 25 သီ တုၤဝဲဒၣ်လၢ 6 သီလါအ့ဖြ့ၣ်, 25 လါမးရှး တုၤဝဲဒၣ်လၢ 6 သီလါအ့ဖြ့ၣ်, ဖဲန့ၣ်အခါန့ၣ်ဒီး တဲဝဲဒၣ်လၢ PDF ဒီးကညီတၢ်ထူၣ်ဖျဲးသုးမုၢ်ဒိၣ်ခဲလၢာ်နွံဖုန့ၣ် တဟ့ၣ်ဝဲဒၣ်အခွဲး လၢကါသိလ့ၣ်သ့ၣ်တဖၣ်န့ၣ် စံၣ်ထီၣ်စံၣ်လီၤ လၢ ASEAN Highway အကျဲ စးထီၣ်လၢမၠၣ်ဝတံၤတုၤလၢကီၢ်ကရ့ၣ် 7 သီတုၤလၢ 21 သီလါအ့ဖြ့ၣ် 2023 န့ၣ်ဘၣ်, တဲဝဲဒၣ်ဒ်န့ၣ်. ဖဲန့ၣ်ဆၢကတီၢ်ဝံၤအလီၢ်ခံန့ၣ်လီၤ တဲဝဲဒၣ်, ဖဲန့ၣ်အခါန့ၣ်ဒီး တုၤမ့ၢ်လၢ အဝဲဒၣ်တၢ်သ့ၣ်တဖၣ်န့ၣ် ဟူထီၣ်သါလီၤဟးထီၣ်ဘျီန့ၣ်ဒီး ပကတဲတ့ၢ်မးလၢပှၤမံၤပှၤသၣ် လၢ PC တကပၤပၣ်ဃုာ်ဝဲဒၣ်ဖဲန့ၣ်န့ၣ် ခံဂၤအကျါန့ၣ်ဒီး တဲဝဲဒၣ်လၢပကတဲတ့ၢ်မး တဲဝဲဒၣ်လၢပှၤလၢအ sign ထိလီၤန့ၣ် မံၤန့ၣ် အိၣ်ဝဲဒၣ် အဖျၢၣ် 10 လၢ အဝဲဒၣ်ကးခိလၢပှၤကပံးဃာ်ဝဲဒၣ်ကျဲန့ၣ် ပှၤမံၤန့ၣ်အိၣ်ဝဲဒၣ်အဖျၢၣ် 10, ဒီးဖဲန့ၣ်အခါန့ၣ် တဲဝဲဒၣ်ခဲလၢာ်န့ၣ် ဃိးဖျၢၣ်န့ၣ် မ့ၢ်ဝဲဒၣ် PDF ဒီးအဝဲဒၣ်ကညီတၢ်ထူၣ်ဖျဲးသုးမုၢ်ဒိၣ် ဃိးဖျၢၣ်, လၢအကျါခံဖျၢၣ်န့ၣ် တဲဝဲဒၣ်မ့ၢ်ဝဲဒၣ် ပှၤလၢအ sign ထိလီၤတၢ်မံၤန့ၣ် စီၤလဲၣ်ကဲ စီၤ ဖဲမုၢ်ကီၢ်ယဖးန့ၣ် ဒီးစီၤကၠီၤကရီ တဲဝဲဒၣ် တၢ်ခံဂၤအံၤန့ၣ် အ sign ထိ အ license န့ၣ် ပာ်ဝဲဒၣ် ဒီးတၢ်ခံဂၤအံၤန့ၣ် မ့ၢ်ဝဲဒၣ် KNU KNLA PC အပှၤန့ၣ်လီၤ. တဲဝဲဒၣ် အဃိသတးဒီးန့ၣ်ဒီး တုၤမ့ၢ်လၢ တၢ်ကစီၣ်တခါအံၤဟူထီၣ်ဝဲဒၣ်လၢပှၤကညီအတၢ်ကစီၣ်အ media ကလုာ်ကလုာ်ဘျီန့ၣ်ဒီး ဖဲန့ၣ်အခါန့ၣ် တဲဝဲဒၣ်လၢ KNU KNLA PC န့ၣ်ဒီး အသုဝဲသ့ၣ်တဖၣ်အိၣ်ဖှိၣ်ဝဲဒၣ်ဂ့ၢ်ဂီၢ်အူ ဝံၤဘျီန့ၣ်ဒီး အတၢ်ဆၢတဲာ်ဟးထီၣ်ဝဲဒၣ်လၢ ဖျိးကွံာ်ဝဲဒၣ် ထုးကွံာ်ဝဲဒၣ် ဖၣ်အ့ၣ် စီၤလဲၣ်ကဲ ဝံၤဘျီန့ၣ်ဒီး စီၤကၠီၤကရီ တထံၣ်ဃီ ဖဲ 7 သီ ဟးခီလီၤန့ၣ်လီၤ. တၢ်ကစီၣ်န့ၣ် ဟးထီၣ်ဝဲဒၣ်လၢ 7 သီ လါအ့ဖြ့ၣ် 7 သီ 2023 ဂီၤခီ, ဒီးလါအ့ဖြ့ၣ် 7 သီ ဟါလီၤခီ 2023 ဘၣ်တၢ်ပာ်ပတုာ်ကွံာ်ဝဲဒၣ်တၢ်ခံဂၤအံၤ လၢအတၢ်ဖံးတၢ်မၤအပူၤန့ၣ်လီၤ. တၢ်ကစီၣ်န့ၣ်ဒီး အဖံးအညၣ်န့ၣ် အိၣ်ဒၣ်ထဲန့ၣ်လီၤ. အဖံးအညၣ်န့ၣ် အိၣ်ဒၣ်ထဲန့ၣ်လီၤ. အဂၤဖၣ်န့ၣ်ဒီး အိၣ်တ့ၢ်က့ၤဝဲဒၣ်လၢ အဝဲယၢၤထီၣ်က့ၤဝဲဒၣ်လၢအပူၤကွံာ် လၢ PC န့ၣ်ဒီး မ့ၢ်ဝဲဒၣ် ပှၤစိာ်တၢ်စုကဝဲၤလၢလဲၤမၤသကိးတၢ်မုာ်တၢ်ခုၣ်ဒ်န့ၣ်ဒ်န့ၣ်လီၤ. ယတတဲလၢၤဘၣ်တၢ်တခါန့ၣ်, ယတတဲလၢၤဘၣ်. အဃိသတးဒီးန့ၣ်ဒီး တၢ်ကစီၣ်အဖံးညၣ်န့ၣ် အိၣ်ဒၣ်ထဲန့ၣ်လီၤ. လၢအဲၣ်ဒိးဒုးသ့ၣ်ညါ တမူတကိးပှၤကွၢ်တၢ်ကစီၣ်သ့ၣ်တဖၣ် အဃိသတးဒီးန့ၣ်ဒီး မၤတဘၣ်ဘၣ်, တၢ်ပကတဲတ့ၢ်မးလၢတၢ်လၢသုးဖိတဂၤဒီးတဂၤန့ၣ်ဒုးမ့ၢ်လီၤ ကဘၣ်အိၣ်ဒီးအခိၣ်အနၢ်, အဃိသတးဒီးဒ်ခိၣ်နၢ်တၢ်ဆၢတဲာ်အသိး ဟဲထီၣ်ဝဲဒၣ်လံ, ဖျါထီၣ်ဝဲဒၣ်လံ, အဃိသတးဒီးန့ၣ်ဒီး မၤတဘၣ်ဘၣ်, တၢ်ကစီၣ်ဟးထီၣ်ဒ်အံၤ ဒီးယတဲပၠးဃုာ် ဒီပုၢ်ဒီဝဲၢ်သ့ၣ်တဖၣ်ဒ်အံၤန့ၣ်လီၤ. အဝဲအံၤမ့ၢ်ဝဲဒၣ် KNU KNLA PC ထုးထီၣ်ကွံာ်ဝဲဒၣ်အသုးခိၣ်ခံဂၤ အတၢ်ကစီၣ်လၢယိၤတကပၤပာ်ဖျါဝဲဒၣ်, ဒီးယတဲပၠးဃုာ်ဒီပုၢ်ဒီဝဲၢ်သ့ၣ်တဖၣ်ဒ်ယိၤအတၢ်ကစီၣ်ပာ်ဖျါဝဲဒၣ်အသိးန့ၣ်လီၤ. ပာ်ဖျါဒုးသ့ၣ်ညါ တမူတကိးပှၤကွၢ်တၢ်ကစီၣ်သ့ၣ်တဖၣ်ထဲအံၤလီၤ. တၢ်ဘျုး.